ဘၣ်ဃ့ဘါထုကဖၣ်. ပၢ်ကစၢ်ယွၤဧၢ, တၢ်ဘျုးလၢနက့ၤခီက့ၤပှၤ ဒီးနတူၢ်သံသးလၢပဂီၢ် လၢတၢ်ပှ့ၤက့ၤပတၢ်ဒဲးဘးလၢသ့ၣ်ဖျၢၣ်ထူၣ်စုညါအလိၤအဃိ တၢ်ဘျုးဒိၣ်မးန့ၣ်လီၤ. လၢဟါဒီးဆၢကတီၢ်နၣ်ရံၣ်ခဲအံၤ လၢပတၢ်မၤလိ နကလုၢ်ကထါဆၢကတီၢ်ပူၤ ပျဲယွၤသးစီဆှံကပၢပသူၣ်ပသး, ဒီးပျဲယွၤသးစီဆှံကပၢဆှၢပှၤ, ဒီးပျဲယွၤအဘီအမုၢ် ဒီးယွၤအစိအကမီၤ မ်ကလၢထီၣ်ပှဲၤထီၣ်လၢပပူၤတက့ၢ်. ဒီးပှၤလၢကဟ့ၣ်ခီဟ့ၣ်နီၤလီၤပှၤလၢနကလုၢ်ကထါ လၢအမ့ၢ်သရၣ်ယွၤထူတဂၤစ့ၢ်ကီး, မ်နကဟ့ၣ်အီၤဂံၢ်ဘါ ဒီးတၢ်သူၣ်ဒူသးဒူ တကးဒံးဘၣ် မ်ယွၤအဘီအမုၢ် ဒီးယွၤသးစီဆှံကပၢဆှၢအီၤန့ၣ်တက့ၢ်. လၢပကစၢ်ယ့ၣ်ၡူးခရံာ်အမံၤပဃ့နၤလီၤ. အၤမ့ၣ်. အဝဲတနံၤညါအံၤ အဝဲတကတီၢ်ညါအံၤ ပမၤလိဘၣ်ဃးဒီးတၢ်ထုကဖၣ်မးနီၤ. အဝဲ ယနာ်လၢ သုကနၢ်ပၢၢ်အီၤ ဒီးပမၤလိတမ့ၢ်တဘျီဒီးမၤလိဝံၤတမ့ၢ်ဘၣ်. တၢ်ထုကဖၣ်န့ၣ် ပမၤလိအီၤဒီး ပမၤလိအီၤယိယိမးနီၤ. တခါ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  အဝဲန့ၣ် ပမၤလိတနံၤညါအံၤန့ၣ် အဝဲဘၣ်ဃးဒီးတၢ်ထုကဖၣ် လွံၢ်ခါတခါလံ. အကဲဝဲဒၣ် လၢတၢတၢန့ၣ် သုမ့ၢ်သ့ၣ်နီၣ်ဘၣ်န့ၣ် ပဘါထုကဖၣ်ဘၣ်ဃးဒီး ပမၤလိဘၣ်ဃးဒီးတၢ်ထုကဖၣ် ဟံးဃာ်ကစၢ်ယွၤကလုၢ်ကထါ. ပဘါထုကဖၣ်န့ၣ် အဝဲဒၣ် ယွၤကလုၢ်ကထါန့ၣ် ပဘၣ်ဟံးဃာ်အီၤဒ်လဲၣ်. ဒီးခံမံၤတမံၤ ပမၤလိဘၣ်ဃးဒီး တၢ်ထုကဖၣ်လၢအသုးကွံာ်ကစၢၢ်သ့, ဒီးသၢမံၤတမံၤ ပမၤလိဘၣ်ဃးဒီး တၢ်ထုကဖၣ်န့ၣ် ပစိာ်တၢ်သးခုကစီၣ်သ့, ကၠီၣ်ဒီးမဲာ်ကၠီၣ်ဒီးနါလၢတၢ်ထုကဖၣ်, ဒီးမဟါကပမၤလိစ့ၢ်ကီးဒီး တၢ်ထုကဖၣ်အမ့ၢ်အတီ ဒီးတၢ်ထုကဖၣ်တမ့ၢ်တတီမနုၤလဲၣ်. တနံၤညါပကမၤလိဘၣ်ဃးဒီး တၢ်ထုကဖၣ်န့ၣ်မၤတၢ်ခဲလၢာ်သ့လီၤ. အဝဲဒီး သုမ့ၢ်နၢ်ပၢၢ်ဝဲဒၣ်တၢ်လၢ အဝဲ ပမၤလိဘၣ်ဃးတၢ်ထုကဖၣ်တခါအံၤဒီး မ့ၢ်ကဲထီၣ်သုတၢ်တဂ့ၤ, အဝဲသုကမ့ၢ်ပှၤတဂၤလၢအလီၤဆီလီၤ, လၢလီၤဆီလီၤ. အဃိန့ၣ် ဒီးယနာ်လၢ ကစၢ်ယွၤသးစီဆှံကမၤစၢၤသု, ဒီးကနၢ်ပၢၢ်ဒီး အဝဲကလၢထီၣ်ပှဲၤထီၣ်လၢစ့ၢ်ကီးလၢ နၤယၤပူၤမ့ၢ်နီၤ. ကဲပကဖးဝဲဒၣ်ဖံလံးပံးအဆၢဒိၣ် 4 အဆၢဖိ 6, 7, အဝဲ ပဒီပုၢ်ဝဲၢ်ဟဲသီ လုၢ်ပှ့ၤကဖးန့ၢ်ဘၣ်ဒ်, မ့ၢ်ဧါ, လုၢ်ပှ့ၤဧါ, မံၤလုၢ်ပှ့ၤနီၤ. ပကွၢ်လၢ screen ပူၤန့ၣ်လီၤ, နကွၢ်လၢ screen ပူၤန့ၣ် ယဒိလီၤလၢာ်လံမး. နအိးထီၣ်နကလုၢ်န့ၣ်. ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7. သုတဘၣ်ဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ်တၢ်သ့ၣ်ညါနၢ်ပၢၢ်န့ၣ် ကပၢသုသူၣ်သုသးဒီး သုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ကယဲၢ်ပသ့ၣ်ညါနၢ်ပၢၢ်တၢ်နီၤ, ကယဲၢ်ပသ့ၣ်ညါနၢ်ပၢၢ်တၢ်, ကဲ အဝဲဒၣ်တၢ်ကတိၤလၢညါ တဲဒၣ် ပှၤအါမး ဒီးပဝဲဒၣ်အါမး ဒီးသုဝဲအါမး ဘါထုကဖၣ်လၢပှၤမဲာ်ညါန့ၣ်ကနၤလီၤ. ဘါထုကဖၣ်လၢပှၤမဲာ်ညါသ့, အဝဲတနီၤဒီးသုဘါထုကဖၣ်လၢသုကစၢ်သ့, ဒီးပှၤတနီၤနီၤ ဆိကမိၣ်လၢပှၤအါဂၤ အမဲာ်ညါဘါထုကဖၣ်သ့, ဘၣ်ဆၣ်သနာ်က့ဒီး ပှၤအါမးတသ့ဂဲၤဆၢထၢၣ်လၢကစၢ်ယွၤမဲာ်ညါလီၤ. အဝဲဒၣ် ပှၤကိးဒၣ်လၢ quarantine, quarantine ခီပညီန့ၣ် တၢ်သ့ဂဲၤဆၢထၢၣ်လၢယွၤမဲာ်ညါ. နမ့မ့ၢ်ပှၤလၢအသ့ဘါထုကဖၣ်န့ၣ် နမ့ၢ်ပှၤတဂၤလၢအသ့ဂဲၤဆၢထၢၣ်လၢယွၤမဲာ်ညါလီၤ. ပှၤတနီၤနီၤန့ၣ် အဝဲတမ့ၢ်ယတဲကြီတၢ်ဘၣ်မး, ပှၤတနီၤနီၤန့ၣ် နမၢဘါထုကဖၣ်လၢပှၤမဲာ်ညါန့ၣ် ဘါထုကဖၣ်ဘၣ်လၢအနၣ်ရံၣ်လီၤ. ဘါထုကဖၣ်လၢအကစၢ်ဒၣ်ဝဲန့ၣ် တပန့ၢ်ဘၣ်ဘါထုကဖၣ်တက့ၢ်. အဝဲန့ၣ် ပှၤဒ်န့ၣ်တသ့ဂဲၤဆၢထၢၣ်လၢယွၤမဲာ်ညါလီၤ. အဝဲန့ၣ် တၢ်တခါန့ၣ် ပကဘၣ်ပလၢၢ်ဘၣ်အါထီၣ်တၢ်ထုကဖၣ်မးနီၤ, ပကဘၣ်သ့သးခုလၢတၢ်ထုကဖၣ်အပူၤ. နမ့ၢ်သ့သးခုလၢတၢ်ထုကဖၣ်အပူၤန့ၣ် နမ့ၢ်ပှၤတဂၤလၢ အသ့ဂဲၤဆၢထၢၣ်လၢယွၤမဲာ်ညါလီၤ. နကနၢ်ပၢၢ်တၢ်ဂဲၤဆၢထၢၣ်လၢယွၤမဲာ်ညါမ့ၢ်မနုၤလဲၣ်. အဝဲန့ၣ် အဝဲ ပမၤလိ ယသိၣ်လိပှၤလံာ်စီဆှံကၠိဖိ, ပှၤလံာ်စီဆှံကၠိဖိနၢ်ပၢၢ်နၢ်ပၢၢ်တဲဘၣ်, ယနာ်လၢ Daniel နၢ်ကပၢၢ်မးနီၤ, တၢ်လၢတၢ်ဂဲၤဆၢထၢၣ်လၢယွၤအမဲာ်ညါန့ၣ် အတမ့ၢ်တၢ်ဂၤဘၣ်. ပမ့ၢ်သ့ဘါထုကဖၣ်န့ၣ်, ပမ့ၢ်သ့ဘါထုကဖၣ်န့ၣ်, အဃိဒီး တမ့ၢ်ပဘါထုကဖၣ်လၢပှၤမဲာ်ညါ ဒီဒူၣ်ဒီဂီၢ် ပှၤအါဂီၢ် ပှၤကထိကလးဒီး ပဘါထုကဖၣ်ဖးယံာ် တၢ်တကျါန့ၣ် တမ့ၢ်ထဲလၢ ပကတဲမးတၢ်ဝဲန့ၣ်ဘၣ်မးနီၤ. တၢ်ဂဲၤဆၢထၢၣ်လၢယွၤအမဲာ်ညါန့ၣ် မ့ၢ်ပှၤလၢ ပသ့ဂဲၤဆၢထၢၣ်လၢတၢ်ထုကဖၣ်လၢကစၢ်ယွၤ ကဲ, တဲဒၣ် ပမ့ၢ်သ့ၣ်ညါမးနီၤ, ယွၤအိၣ်ဒီးပှၤ, ယွၤအိၣ်လၢပအိၣ်တခီ ဖဲပဘါထုကဖၣ်ကတီၢ်န့ၣ်မး, ဖဲပဘါထုကဖၣ်န့ၣ် ပကဘၣ်သ့ၣ်ညါလီၤ, ယွၤအိၣ်ဒီးပှၤလီၤ, ယွၤကနၣ်ပှၤလီၤ. ဒီး အန့ၣ်န့ၣ်တဲဒၣ် ပမ့ၢ်မၤန့ၢ်ဝဲဒၣ်ကစၢ်ယွၤ, ပကမၤန့ၢ်ကစၢ်ယွၤတၢ်ဆိကမိၣ်. အဃိဒီးဖဲနဘါထုကဖၣ်န့ၣ် တမ့ၢ်နဟးတဲတၢ်ဒီးတၢ်ဂၤဘၣ်မး, နဘၣ်နာ်လၢယွၤအိၣ်လၢနအိၣ်တခီလီၤ, ဖဲနဘါထုကဖၣ်န့ၣ်. အဃိဒီး နကမၤန့ၢ်ဝဲဒၣ်ယွၤတၢ်ဆိကမိၣ်သ့, ဖဲန့ၣ် ဘျီန့ၣ်တဲဒၣ် တၢ်ထုကဖၣ်ကတုၤထီၣ်ဆူယွၤအအိၣ်, နတၢ်ထုကဖၣ်န့ၣ် အဝဲကတုၤထီၣ်ယွၤအအိၣ်, ဘျီန့ၣ်တဲဒၣ် အကဆီတလဲဝဲဒၣ်ဟီၣ်ခိၣ်သ့ ဒီးတၢ်လီၤလးကမၤအသးသ့, ဒီးအဒိၣ်ကတၢၢ်န့ၣ်တဲဒၣ် ကမၤလီၤပှီၢ်ကွံာ် မုၣ်ကီၤလံၢ်အတၢ်ခံးတၢ်နၤတၢ်မၤသ့. နမ့မ့ၢ်ပှၤတဂၤလၢအသ့ဂဲၤဆၢထၢၣ်လၢယွၤမဲာ်ညါခီဖျိတၢ်ထုကဖၣ်န့ၣ်မး. အဃိန့ၣ်တၢ်ထုကဖၣ်ရ့ဒိၣ်မး, ဒီးတၢ်ထုကဖၣ်န့ၣ် မ့ၢ်နီၢ်သးတၢ်ကူၣ်သ့လီၤ. တၢ်ခါမ့ၢ်သုနၢ်ပၢၢ်အံၤ တၢ်ထုကဖၣ်န့ၣ် အဝဲကဲတၢ်ကူၣ်သ့လၢနီၢ်သးတခါလီၤ. အဝဲတမ့ၢ်စဲအ့ၣ်တၢ်ကူၣ်သ့ဘၣ်, အကဲဝဲဒၣ်လၢ အဝဲ တၢ်နီၢ်သးတၢ်ကူၣ်သ့. အဃိဒီး သုကထံၣ်ဖဲဖဲ ပကွၢ်ဖဲ အဝဲအံၤန့ၣ် မ့ၢ်ဝဲဒၣ် နီၢ်သးအတၢ်ကူၣ်သ့လီၤ. ကဲ, ဖဲပဘါထုကဖၣ်န့ၣ်တဲဒၣ် ယွၤကလူၤစ့ၢ်ကီးကမၤတၢ်လီၤ. အဝဲန့ၣ် လံာ်ဧ့ၤဘြံၤတဲဝဲဒၣ် ဖဲနဘါထုကဖၣ်န့ၣ် ယွၤကလူၤမၤတၢ်လၢပှၤလၢအစူၢ်နာ်တၢ်တဖၣ်အဂီၢ်န့ၣ်. အဝဲန့ၣ် တထံၣ်န့ၣ်တဲဒၣ် သ့ဂဲၤဆၢထၢၣ်လၢယွၤအမဲာ်ညါခီဖျိလၢတၢ်ထုကဖၣ်. ခံထံၣ်တထံၣ်န့ၣ်တဲဒၣ် ဖဲနဘါထုကဖၣ်န့ၣ် နာ်န့ၢ်လၢ ယွၤအိၣ်လၢနအိၣ်တခီ, ယွၤဆိကမိၣ်မၤသးသ့, ဒီး နတၢ်ထုကဖၣ်န့ၣ် ကတုၤထီၣ်ထူၣ်စုယွၤအအိၣ်, ဒီးအဝဲကဆီတလဲဟီၣ်ခိၣ်ဒီဘ့ၣ်သ့, အကမၤလီၤလးတၢ်သ့, အကမၤလီၤပှီၢ်ကွံာ်မုၣ်ကီၤလံၢ်သ့. ပှၤတၢ်ထုကဖၣ်. ကဲ, ပကလဲၤလီၤ. တနံၤညါအံၤန့ၣ် တထီဘၣ်, အဝဲဒၣ်အိၣ်ဝဲဒၣ်တကဘျံးလီၤ, ဝံၤဘျီဒီးခံကဘျံးဒီးဝံၤလီၤ. ကဲ, ကစၢ်ယွၤဟ့ၣ်ပှၤတၢ်သၢမံၤဖဲပဘါထုကဖၣ်န့ၣ်, ဖဲပဘါထုကဖၣ်န့ၣ်, တၢ်တမံၤန့ၣ် တၢ်စိတၢ်ကမီၤ, ယွၤသးစီဆှံဆိကမိၣ်. အဝဲန့ၣ် မၤတၢ်အဆၢဒိၣ် 1 အဆၢဖိ 8, မၤတၢ်အဆၢဒိၣ် 2 အဆၢဖိ 1 တုၤလၢ 13 န့ၣ်, အဝဲဒၣ် ကစၢ်ယ့ၣ်ၡူးခရံာ်တဲဝဲ အိၣ်ခိး အိၣ်ခိးဒီးဘါထုကဖၣ်, ဒီး ယကဟ့ၣ်လီၤသုတၢ်စိတၢ်ကမီၤ, ဒီးနမ့ၢ်ကွၢ်က့ၤဝဲသးစီဆှံ, တၢ်လၢသးစီဆှံ, နမ့ၢ်မၤလိဝဲဒၣ်ယိၤဟၣ်အဆၢဒိၣ်, ယိၤဟၣ်အဆၢဒိၣ် 15 န့ၣ်, ယိၤဟၣ်အဆၢဒိၣ် 14 န့ၣ်, တၢ်လၢသးစီဆှံန့ၣ် အကဲမနုၤလဲၣ်, အကဲယွၤအတၢ်ကူၣ်သ့လီၤ. အဃိဒီး နမ့ၢ်ဘါထုကဖၣ်န့ၣ် ယွၤကဟ့ၣ်လီၤနၤ သးစီဆှံဆိကမိၣ်, ဟံးဃာ်ယွၤတၢ်အၢၣ်လီၤ, ဟံးဃာ်ခဲကီး လၢလီၢ်ခံကတၢၢ်တကဘျံးန့ၣ် ပဘါထုကဖၣ်တီၢ်န့ၣ် ပဘၣ်ဟံးဃာ်မနုၤလဲၣ်ကတဲပၠး, ဒီး တနံၤညါအံၤန့ၣ် ဖဲနဘါထုကဖၣ်န့ၣ် တၢ်တမံၤန့ၣ် ကစၢ်ယွၤကဟ့ၣ်လီၤနၤလၢ တၢ်စိတၢ်ကမီၤ, အဝဲန့ၣ် တၢ်စိတၢ်ကမီၤ, ကစၢ်ယွၤကဟ့ၣ်လီၤနၤအသးစီဆှံ, အသးစီဆှံန့ၣ် အကဲမနုၤလဲၣ်, တၢ်ကူၣ်သ့ ဒီးအသးစီဆှံန့ၣ် ကဲမနုၤစ့ၢ်ကီးလဲၣ်, သးတၢ်ဃူတၢ်ဖိး, အဝဲကမၤဘျါက့ၤဝဲဒၣ်နနီၢ်ခိ, အဝဲကမၤဘျါနတၢ်ဆိကမိၣ်, အဝဲကမၤဘျါ နနီၢ်သးတၢ်ကီတၢ်ခဲ, ဒီးနနီၢ်သးတၢ်မၤဘျါ, အဝဲကမၤသး, အဝဲဒၣ်ကစၢ်ခရံာ်တဲဝဲဒၣ် ယကဟ့ၣ်လီၤသုပှၤမၤစၢၤတၢ်အသီတဂၤ လၢမ့ၢ်ဝဲဒၣ်သးစီဆှံကစၢ်, ဒီးအဝဲကဒုးကူၣ်သ့သု, ဒီးအဝဲကဟ့ၣ်သုသးတၢ်ဃူတၢ်ဖိး, ဒီးအဝဲကမၤဘျါသုတၢ်ဆိကမိၣ်, ကမၤဘျါသုနီၢ်ခိ, ကမၤဘျါသုနီၢ်သး, အဝဲန့ၣ် ဖဲပဘါထုကဖၣ်န့ၣ် တၢ်တခါအံၤနီၢ်ကီၢ်လီၤ ကစၢ်ယွၤကဟ့ၣ်လီၤဘၣ်မး. အဝဲန့ၣ် ခံထံၣ်တထံၣ်န့ၣ်တဲဒၣ် ဖဲနဘါထုကဖၣ်န့ၣ် ဟီၣ်ခိၣ်ဒီဖျၢၣ်အဆီတလဲသ့လီၤ. ကဲ, တၢ်တခါအံၤန့ၣ် မၤတၢ်ဆၢဒိၣ် 1 တဲဝဲဒၣ်, ဆၢဒိၣ် 1 ဆၢဖိ 8 တဲဝဲဒၣ်လဲၣ်, ဖဲသးစီဆှံဟဲလီၤလၢသုလိၤန့ၣ် တဲလဲၣ်, အတဲဝဲဒ်လဲၣ်, သုကဒိးန့ၢ်ဘၣ်တၢ်စိတၢ်ကမီၤ, ဒီးသုကကဲထီၣ်ယပှၤအုၣ်သးတဖၣ်လၢ ယရူၤၡလ့ၣ်, ဒီးကီၢ်ယူဒၤ, စၤမရံ, ဒီးပၢၢ်တုၤလၢဟီၣ်ခိၣ်အကတၢၢ်လီၤ. မ့ၢ်ဧါ. ဒီး နမ့ၢ်ကွၢ်စီၤဒၤနံးယ့လး, အဝဲဘါထုကဖၣ်န့ၣ် အဆီတလဲမတၤတဂၤလဲၣ်. အဆီတလဲက့ၤဘၤဘူလိၣ်, အဆီတလဲ အဝဲဒၣ်စီၤပၤလွံၢ်စိၤ, စီၤပၤလွံၢ်ဂၤ, ဒီးပှၤဂီၢ်မုၢ်အါအါဂီၢ်ဂီၢ်, ပှၤဂီၢ်မုၢ်လၢ အတသ့ၣ်ညါကစၢ်ယွၤ ဘၣ်ဟးဘါထီၣ်ဝဲဒၣ်တၢ်ဂီၤထူ, ဘၣ်ဟးဘါထီၣ်ဝဲဒၣ် အဝဲဒၣ်ကစၢ်ကြီသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤကစၢ်ယွၤ. အဝဲဒီး စီၤဒၤနံးယ့လးအတမၤတၢ်နီတမံၤဘၣ်, လံာ်စီဆှံတဲဝဲ ဒၤနံးယ့လး 6 အဆၢဖိ 10 န့ၣ် ပဘါထုကဖၣ်တနံၤသၢဘျီ, စီၤဒၤနံးယ့လးဘါထုကဖၣ်တနံၤသၢဘျီ, အဝဲဂဲၤဆၢထၢၣ်လၢယွၤမဲာ်ညါခီဖျိလၢတၢ်ထုကဖၣ်, စီၤဒၤနံးယ့လး. ကဲ စီၤပ့းတရူး, စီၤပ့းတရူး, နမ့ၢ်ကွၢ်လၢမၤတၢ်ဆၢဒိၣ် 3 ဆၢဖိ 1 န့ၣ်, စီၤပ့းတရူးဆီတလဲဝဲဒၣ်ကီၢ်ယူဒၤ, အဝဲဒၣ်နမ့ၢ်ကွၢ်က့ၤဖဲန့ၣ် ပှၤ 3000 ဒီးလၢခံန့ၣ်ပှၤ 5000 စူၢ်က့ၤနာ်က့ၤကစၢ်ယွၤ. အဝဲန့ၣ်တၢ်ထုကဖၣ်, တၢ်ထုကဖၣ်အစိကမီၤ, ဒီးအဝဲဟံးဃာ်မနုၤလဲၣ်န့ၣ် ပကမၤလိ ဖဲပဘါထုကဖၣ်ကတီၢ်န့ၣ်, အဝဲဒီးကီၢ်ယူဒၤဆီတလဲက့ၤ စၤမရံ, အဝဲန့ၣ်လၢခံ ပၢၢ်စၤမရံလၢခံပၢၢ်တုၤလၢ ဒ်သိးကစၢ်ယွၤကလုၢ်ကထါတဲဝဲလီၤ, အဝဲယူဒၤ စၤမရံ ဒီး မနုၤလဲၣ်, အဝဲ ဟီၣ်ခိၣ်ဒီဘ့ၣ်ဒၣ်လဲာ်နီၤ, အဝဲန့ၣ်မၤသးနီၢ်ကီၢ်လီၤ. စီၤပီလူး တဟါညါအံၤပမၤလိ တၢ်ဂ့ၢ်လံာ်စီဆှံဆၢလၢပဖးမူကီးတဆၢန့ၣ် စီၤပီလူးကွဲးဝဲလီၤ. စီၤပီလူးကွဲးဝဲလီၤ ဘါထုကဖၣ်, အတဲဝဲဘါထုကဖၣ်, လၢနကကိၢ်ဂီၤတၢ်အလီၢ်န့ၣ် ဘါထုကဖၣ်, နတၢ်ကိၢ်တၢ်ဂီၤန့ၣ်ဆီတလဲနၤတသ့ဘၣ်, ဒီး အဃိဒီးစီၤပီလူးတဲဝဲဘါထုကဖၣ်, ဖဲကတီၢ်န့ၣ်ဖဲန့ၣ် ပှၤအိၣ်အါမး, အကိၢ်ဂီၤတၢ်, အိၣ်မူလၢ အဝဲဒၣ်ခိၣ်နူာ်တၢ်ဆါ, အဝဲဒၣ်အိၣ်မူလၢ ပကတဲမးလၢ mental problem, အဝဲဒၣ် မ့ၢ်တၢ်လၢ mental န့ၣ် အမ့ၢ်အီၣ်နၤန့ၣ် နဆိကမိၣ်တၢ်, နဘၣ်ယိၣ်တၢ်, အတၢ်တဟဲတၢ်တမၤသးနီတမံၤဒီး နာ်က့ နဘၣ်ယိၣ်တၢ်လီၤ, ကိၢ်ဂီၤတၢ်, တၢ်တကျါန့ၣ် mental လီၤ, mental disease မး, mental illness, တၢ်တကျါန့ၣ်. ကဲ, အဃိဒီးစီၤပီလူးတဲ စီၤပီလူးန့ၣ်မ့ၢ်ပှၤတဂၤလၢအဆီတလဲဝဲဒၣ်မနုၤလဲၣ် Macedonia, Macedonia, ဒီးအဝဲဆီတလဲဝဲဒၣ် ကီၢ်မိၢ်ပှၢ်ယူရိၣ် ဒီတဘ့ၣ်န့ၣ်, အဝဲလဲၤတၢ်သးခုကစီၣ်တခါတခါတခါ, အဝဲန့ၣ် ဖဲ နမ့ၢ်ဘါထုကဖၣ်န့ၣ် ယွၤကဆီတလဲဟီၣ်ခိၣ်ဒီဘ့ၣ်သ့လီၤ. ဒီးလၢခံကတၢၢ်တဖျၢၣ်န့ၣ် ဖဲနဘါထုကဖၣ်န့ၣ် ယွၤဆီတလဲဝဲဒၣ်ပှၤကညီသ့လီၤ. အဝဲ မၤတၢ်ဆၢဒိၣ် 2 ဆၢဖိ 9 တုၤလၢ 11 န့ၣ် နမ့ၢ်ဖးအီၤဖဲန့ၣ် အဝဲဒၣ်နကထံၣ်ဘၣ်လၢ ပှၤကညီ, မၤတၢ်ဆၢဒိၣ် 2 န့ၣ် နကထံၣ်ဘၣ်ပှၤကညီဆီတလဲအါအါဂီၢ်ဂီၢ်, အစးထီၣ်သးလၢ အဝဲဒၣ်ပှၤစးကီးဂၤဖိလီၤ. ဒီးလၢခံန့ၣ် ထံကီၢ် 15 ဘ့ၣ် အဆီတလဲက့ၤ, ဒီးလၢခံန့ၣ် အဝဲဒၣ်ပှၤထူးပှၤတီၤသ့ၣ်တဖၣ်န့ၣ် အသး, အဝဲသ့ၣ်အသးလၢအထူးအတီၤတကျါန့ၣ် အဝဲသ့ၣ်ဟဲ တၢ်ထူးတၢ်တီၤအကျိၣ်အစ့ဟဲပာ်လီၤလၢကစၢ်ယွၤမဲာ်ညါခဲလၢာ်, ဒီးဟ့ၣ်က့ၤပှၤဖှီၣ်ဖိယာ်ဖိ, ဒီးအဝဲန့ၣ်တၢ်ဆီတၢ်ထုကဖၣ်ဆီတလဲအီၤသ့ ဒီး နသုမ့ၢ်အဲၣ်ဒိးဆီတလဲသုဟံၣ်ဖိဃီဖိန့ၣ် တဲအါတၢ်တဂ့ၤ. ဒီးလဲၤတဲနၤတဂၤ နတဆီတလဲနီတဘျီ, နၤတဂၤအံၤနအိၣ်မူကဲ တဲတဂ့ၤ. ဘါထုကဖၣ်ခူသူၣ်ဆိလၢအမဲာ်ညါ, ဒီးလၢကစၢ်ယွၤမဲာ်ညါ. ဒီးလံာ်မၤတၢ်တဲဝဲဒၣ် ဖဲ 16 န့ၣ်တဲဝဲဒၣ်, လံာ်မၤတၢ် 16 န့ၣ်တဲ, နၤတဂၤလၢ နစူၢ်နာ်တၢ် နဘါထုကဖၣ်လၢနဟံၣ်ဖိဃီဖိအဂီၢ်န့ၣ် နဟံၣ်ဖိဃီဖိဒီတဖျၢၣ် ကစူၢ်က့ၤနာ်က့ၤတၢ်ဒီး ကမၤန့ၢ်က့ၤတၢ်အုၣ်က့ၤခီၣ်က့ၤလီၤ. အဝဲန့ၣ် တၢ်ထုကဖၣ်ဆီတလဲပှၤကညီသ့လီၤ. အမၤတၢ်လၢကလံၤကျါ, အမၤတၢ်ခီဖျိလၢကလူး, အဝဲန့ၣ် တၢ်တခါအံၤ အဝဲ ယတဲသုတတီလီၤ. ဖဲလၢယမၤန့ၢ်က့ၤ ယနၢ်ပၢၢ်က့ၤတၢ်ထုကဖၣ်အခီပညီန့ၣ်, ယနၢ်ပၢၢ်က့ၤတၢ်သ့သးခုလၢတၢ်ထုကဖၣ်အပူၤန့ၣ်, ယတၢ်တဲတကျးလီၤစှၤလီၤဖးဒိၣ်ညါ, တၢ်ဟးတဲအါတၢ်, တၢ်ဟးဆိကမိၣ်ကိၢ်ဂီၤတၢ်, ပကိးမနုၤလဲၣ် နီၢ်သးတၢ်ကီတၢ်ခဲကျါလီၤစှၤလီၤဒိၣ်ညါ, လီၤစှၤမး, ဖးအါညါမး, တမ့ၢ်ဒီး, တမ့ၢ်ယတတဲလံဘၣ်မး, အါစုအါဘျီန့ၣ် တဲအါဒၣ် ပှၤတဲထံၣ်တဲဆၢထံၣ် ပှၤတဲထံၣ်ခံထံၣ်, ဒီးပှၤတဲထံၣ်ချုးနီတထံၣ်, ဒီးလၢခံယသ့ၣ်ညါက့ၤတၢ်ထုကဖၣ်အစိကမီၤ တၢ်ထုကဖၣ်အတၢ်စံးဆၢလီၤန့ၣ် ဟါ, အတွၤတအိၣ်ဘၣ်, တဲဒၣ်ဝဲ, တွၤတအိၣ်ဘၣ်. ဒီးပှၤကညီန့ၣ် နကဆီတလဲအီၤန့ၣ် နကဘၣ်ဆီတလဲလၢ ယွၤမဲာ်ညါ ဒီးတၢ်ထုကဖၣ်, အဝဲန့ၣ်, ကဲ, လၢခံကတၢၢ်န့ၣ် ပာ်လီၤတၢ်ထုကဖၣ်အဆၢကတီၢ်, တၢ်တခါအံၤ, သုတၢ်ထုကဖၣ်အဆၢကတီၢ်အိၣ်လံဧါ. စီၤဒၤနံးယ့လး, Daniel, လၢပကျါ Daniel တဂၤအံၤ, တမ့ၢ် Daniel လၢ အဝဲဒၣ်အဆီတလဲစီၤပၤ သၢစိၤလွံၢ်စိၤဘၣ်နာ်က့န့ၣ် Daniel လၢတဂၤနာ်က့, မ့မ့ၢ်ပှၤတဂၤလၢအသ့သးခုလၢတၢ်ထုကဖၣ်အပူၤန့ၣ် ကဆီတလဲကီၢ်ခိၣ်, ကဆီတလဲ အဝဲဒၣ် president, ကဆီတလဲပှၤခဲလၢာ်သ့လီၤ. ယွၤကဒုးဂဲၤဆၢထၢၣ်လၢပှၤကိးဂၤဒဲးအမဲာ်ညါသ့လီၤ. တမ့ၢ်ယတဲလံဘၣ်လီၤတခါ, ပာ်လီၤတၢ်ထုကဖၣ်အဆၢကတီၢ် သုမ့ၢ် အဝဲ ပှၤလၢအထီၣ်လံာ်စီဆှံကၠိတဖၣ်, သုမၤလိတၢ်ဆူၣ်ဆူၣ်, သုထီၣ်လံာ်စီဆှံကၠိ, သုမၤလိယွၤကလုၢ်ကထါ, မၤလိလဲၤလၢ်နာ်က့န့ၣ်, နဟံးနဘါထုကဖၣ်မ့ၢ်တသ့ဘၣ်န့ၣ်, နဟံးဃာ်အီၤလၢတၢ်ထုကဖၣ်ပူၤမ့ၢ်တသ့ဘၣ်န့ၣ်, မုၢ်ကအိၣ်တနံၤသုကသ့ၣ်ညါက့ၤအလီၤမၢ်ခဲလၢာ်, အလီၤမၢ်ခဲလၢာ်, ယဲယပလၢၢ်ဘၣ်မး ယထီၣ်လံာ်စီဆှံကၠိခံဖျၢၣ်လံ, သၢဖျၢၣ်လံ. အဝဲန့ၣ် တမ့ၢ်လၢယတဲလံသုဘၣ်. အဃိဒီးယအဲၣ်ဒိးတဲသုလၢ တၢ်ထုကဖၣ်န့ၣ် ပာ်လီၤတၢ်ထုကဖၣ်အဆၢကတီၢ်. ကဲ, ဘၣ်ပာ်လီၤဒ်လဲၣ်, ဘၣ်ပာ်လီၤဒ်လဲၣ်. အဝဲတၢ်တခါအံၤယတဲသုထီဘိလံ. ပှၤတနီၤနီၤဒီးကတဲဝဲ ယဘါထုကဖၣ်တနံၤသၢဘျီယဲဒီး, အဂီၤတၢ်အီၣ်, မုၢ်ထူၣ်တၢ်အီၣ်, ဒီးဟါလီၤခီတၢ်အီၣ်, အတမ့ၢ်တၢ်အီၣ်တၢ်တခါန့ၣ်ဘၣ်. တၢ်ထုကဖၣ်တမ့ၢ်မးတၢ်တခါန့ၣ်, ယအဲၣ်ဒိးတဲန့ၣ် တမ့ၢ်တၢ်တခါန့ၣ်. အဲၣ်ဒိးတဲဂီၤခီန့ၣ် မၤန့ၢ်နီၢ်သးအဂံၢ်ဘါ, နကစၢ်ဒၣ်ဝဲန့ၣ် မၤန့ၢ်နီၢ်သးအဂံၢ်ဘါ. နနီၢ်သးဂံၢ်ဘါမ့ၢ်တအိၣ်ဘၣ်, နကလဲၤမၤမူထီၣ်ပှၤဂၤဒ်လဲၣ်. နနီၢ်သးဂံၢ်ဘါမ့ၢ်တအိၣ်ဘၣ်, နကလဲၤဟ့ၣ်ဂံၢ်ဟ့ၣ်ဘါပှၤဒ်လဲၣ်. နနီၢ်သးမ့ၢ်ဂံၢ်ဘါမ့ၢ်တအိၣ်ဘၣ် နကအိၣ်မူတနံၤတနံၤဒ်လဲၣ်. အဃိဒီး နနီၢ်ကစၢ်ဒၣ်ဝဲန့ၣ် ဂီၤခီန့ၣ်ကတီၢ်န့ၣ် မၤန့ၢ်နီၢ်သးဂံၢ်ဘါ. အဝဲမၤန့ၢ်နီၢ်သးဂံၢ်ဘါဒ်လဲၣ်န့ၣ် ဟံးဃာ်ကစၢ်ယ့ၣ်ၡူးခရံာ်. ကစၢ်ယ့ၣ်ၡူးခရံာ် အမ့ၢ်တၢ်စံးဆၢလၢနဂီၢ်လံဧါ. ကစၢ်ယ့ၣ်ၡူးခရံာ်န့ၣ် နသုပလၢၢ်ဘၣ်အီၤနီၢ်ကီၢ်လံ. ကစၢ်ယ့ၣ်ၡူးခရံာ်န့ၣ် နနၢ်ပၢၢ်အီၤနီၢ်ကီၢ်လံ. ကစၢ်ယ့ၣ်ၡူးခရံာ်န့ၣ် အမူဝဲန့ၣ် အမူလၢနပူၤနီၢ်ကီၢ်လံဧါ. အဝဲတၢ်မၢဖိတဖၣ် ကစၢ်ယ့ၣ်ၡူးခရံာ် အဝဲသံဝံၤ အဝဲသံထူၣ်စုညါအလိၤဝံၤလီၤ အဝဲသ့ၣ်သးဟးဂီၤလၢ ကစၢ်ခရံာ်ဟဲလီၣ်ဖျါထီၣ်သးလၢအဝဲသ့ၣ် ကစၢ်ခရံာ်တဲအီၤ ယမူလီၤ. အဃိဒီး ကစၢ်ခရံာ်တဲအီၤဟံးဃာ်တၢ်ဝဲ. အဃိဒီး နမ့ၢ်ကွၢ်မၤတၢ်အဆၢဒိၣ် 1 န့ၣ် အဆၢဖိ 1 န့ၣ် ကစၢ်ခရံာ်ဟဲလီၣ်ဖျါသး အဝဲတဲယမူဝဲလီၤ. အဃိဒီး ယွၤဘီမုၢ်ကလၢထီၣ်ပှဲၤဒီး နမ့ၢ်ဟံးဃာ်ကစၢ်ယ့ၣ်ၡူးခရံာ်န့ၣ် ယွၤဘီမုၢ်ကလၢထီၣ်ပှဲၤဒီး ယွၤဘီမုၢ်မ့ၢ်လၢထီၣ်ပှဲၤထီၣ်လီၤန့ၣ် တၢ်ခံးတၢ်နၤဘီမုၢ်ကလီၤပှီၢ်ကွံာ် ဒီးတၢ်ခံးတၢ်နၤဘီမုၢ်လီၤပှီၢ်ကွံာ်န့ၣ် ဖဲမုၢ်ကီးပတဲန့ၣ် ယွၤသးစီဆှံကမၤတၢ် ယွၤကဟ့ၣ်သုတၢ်ကူၣ်သ့ ဒီးတနံၤကျၢၤန့ၣ် သုကအိၣ်မူဒ်လဲၣ်, ဒီးတနံၤကျၢၤန့ၣ် သုကမၤဒ်လဲၣ်, ဒီးတနံၤကျၢၤန့ၣ် သုကဟံးန့ၢ်တၢ်ခွဲးတၢ်ယာ်လၢအဂ့ၤဒ်လဲၣ်, ယွၤကဒုးကူၣ်သ့သု. တၢ်ထုကဖၣ်န့ၣ် မ့ၢ်နီၢ်သးတၢ်ကူၣ်သ့အဃိန့ၣ် ယွၤကဒုးကူၣ်ဘၣ်ကူၣ်သ့သု. အဃိဒီး ယွၤတၢ်ကူၣ်သ့လၢအဟဲခီဖျိလၢယွၤသးစီဆှံန့ၣ် ပှၤကညီဟ့ၣ်သုတသ့ဘၣ်. ထဲကစၢ်ယ့ၣ်ၡူးခရံာ်လီၤ. ထဲယွၤအဘီမုၢ်လီၤ. အမ့ၢ်မၤတၢ်မ့ၢ်လၢပှဲၤလၢသုပူၤန့ၣ် အဃိဒီး တၢ်ခံးတၢ်နၤဘီမုၢ်ကလီၤပှီၢ်ကွံာ် မုၣ်ကီၤလံၢ်သုကမၤနၢၤ အဝဲန့ၣ် ယွၤတၢ်ကူၣ်သ့တခါအံၤ သုကမၤန့ၢ်. အဃိဒီး တၢ်တခါအံၤန့ၣ် မၤန့ၢ် ဖဲဂီၤခီကတီၢ်န့ၣ်မး အဘါထုကဖၣ်အမံးနံးမ့ၢ်တအါဘၣ်နာ်က့န့ၣ် ဘါထုကဖၣ်ဖဲ 5 မံးနံးဖိ, မ့တမ့ၢ်အိးထီၣ်လံာ်စီဆှံတဆၢဒီးဖးအီၤ, တနံၤတဆၢဖးအီၤ, တနံၤတဆၢဖးအီၤ, ဒီးဘါထုကဖၣ်ထွဲက့ၤ, အဝဲန့ၣ်ဂ့ၤမး နမ့ၢ်မၤဒ်န့ၣ် နမ့ၢ်ပှၤတဂၤ နကလီၤဆီထီၣ်မး. ကဲ, ခံမံၤတမံၤန့ၣ် တၢ်မုၢ်ဆါခီန့ၣ် တၢ်မုၢ်ဆါခီန့ၣ် ကဲပဘၣ်ဖံးဘၣ်မၤတၢ်ယဲန့ၣ် ပဘၣ်ထီၣ်ကၠိယဲ ပဘၣ်မၤလိတၢ် ပဘၣ်မၤတၢ်သးခုကစီၣ်. အဃိန့ၣ် နတၢ်ဆိကမိၣ် နတၢ်ကီတၢ်ခဲ ဒီးတၢ်ခဲလၢာ်န့ၣ် အးလီၤလၢယွၤ, ဒီးနာ်န့ၢ်လၢယွၤအိၣ်ဒီးနၤ, မုၢ်ဆါခီန့ၣ် ဒီးလၢ ဝဲန့ၣ်နာ်န့ၢ်လၢယွၤအိၣ်ဒီးနၤအိၣ်လီၤ ဒီတနံၤကျၢၤ မုၢ်ဆါခီန့ၣ်, ကဲလၢမုၢ်နၤခီန့ၣ်တဲဒၣ် ဟံးဃာ်ယွၤကလုၢ်ကထါ လၢနဒိးန့ၢ်အီၤလၢဂီၤခီကတီၢ်မ့ၢ်ဂ့ၤ ဒီတနံၤကျၢၤမ့ၢ်ဂ့ၤ, ဒီးစံးထီၣ်ပတြၢၤယွၤ ဒီးဖဲနဘါထုကဖၣ်ကတီၢ်န့ၣ် ဒီးစံးဘျုးယွၤကတီၢ်န့ၣ် သးဒ့ဒီတဂ့ၤ အိၣ်ဒီးတၢ်နာ်, ဘျီန့ၣ်တဲဒၣ် ဘါထုကဖၣ်ယိယိ, ဖဲန့ၣ် မုၢ်နၤခီန့ၣ် နဘါထုကဖၣ်လၢပှၤဂၤဂီၢ်သ့, ဘါထုကဖၣ်လၢပှၤလၢ နအဲၣ်ဒိးတဲတၢ်သးခုကစီၣ်မ့ၢ်ဂ့ၤ, ဘါထုကဖၣ်လၢနဟံၣ်ဖိဃီဖိ, ဘါထုကဖၣ်လၢတၢ်ဘျုးတၢ်ဖှိၣ် ယွၤကလုၢ်ကထါလၢနမၤန့ၢ်တခါအံၤန့ၣ် အဝဲသ့ၣ်ကမၤန့ၢ်, အဝဲန့ၣ်ဘါထုကဖၣ်က့ၤန့ၣ် ဒီးတၢ်ထုကဖၣ်န့ၣ် တဲဒၣ် အမၤမူထီၣ်က့ၤ နခိၣ်နူာ်, မၤမူထီၣ်က့ၤနတၢ်ဆိကမိၣ်, မၤမူထီၣ်နနီၢ်သး, မၤမူထီၣ်နနီၢ်ခိခဲလၢာ်သ့လီၤ. အဃိန့ၣ် တၢ်ကစီၣ်ခိၣ်တီတနံၤညါအံၤ တၢ်ထုကဖၣ်န့ၣ် မၤတၢ်ခဲလၢာ်သ့လီၤ. အဝဲ သုမ့ၢ်နၢ်ပၢၢ်ဝဲဒၣ်တၢ်ထုကဖၣ်ဒီး ယွၤကအိးထီၣ်တြဲၤဖးဒိၣ်လၢသုတၢ်အိၣ်မူပူၤ, ပှၤတနီၤနီၤ အဝဲနၢ်ဝဲကပၢၢ်ကကီဒံးမး, နမ့ၢ်က့န့ၣ် ယနာ်လၢသးစီဆှံကမၤစၢၤသု, ယွၤကလုၢ်ကထါကမၤကလၢထီၣ်ပှဲၤထီၣ်, ယွၤဘီမုၢ်ကလၢထီၣ်ပှဲၤကမၤစၢၤသု, အဝဲ တၢ်လၢ နဘါထုကဖၣ်မ့ၢ်သ့န့ၣ် တဲနၤ, နကဂဲၤဆၢထၢၣ်လၢယွၤအမဲာ်ညါ, တကးဘၣ်န့ၣ် ယွၤကဒုးဂဲၤဆၢထၢၣ်နၤလၢပှၤကညီအမဲာ်ညါ, တၢ်ကတိၤဝဲန့ၣ်လီၤ. အဝဲယနာ်လၢ အဃိဒီးဒ်သိးမုၢ်ကီးယတဲန့ၣ် ပှၤတနီၤနီၤန့ၣ် အဘါထုကဖၣ်လၢပှၤမဲာ်ညါလၢအနၣ်ရံၣ်တီၢ်ပူၤ ဘါထုကဖၣ်သ့, အဘါထုကဖၣ်လၢကစၢ်ယွၤမဲာ်ညါ တပနံးမးဘါထုကဖၣ်တသ့ တအိၣ်ယၤ, တမၤသးယၤ ပတၢ်အိၣ်မူပူၤအိၣ်, ပဘၣ်ဘါထုကဖၣ်, ပပၢၢ်ထီၣ်န့ၣ် ပဘၣ်ဘါထုကဖၣ်တပနံးလီၤန့ၣ် ပဘါထုကဖၣ်တမုာ်ဘၣ်န့ၣ်, လၢပှၤမ့ၢ်မၢပဘါထုကဖၣ်န့ၣ် ပဘါယၤ 1 နၣ်ရံၣ် 2 နၣ်ရံၣ် တဝံၤဘၣ် ပှၤမံလၢာ်လံ, ဒီးတဝံၤဒံးဘၣ်, အဝဲန့ၣ် တၢ်တခါန့ၣ် အတမ့ၢ်တၢ်လၢနဂဲၤဆၢထၢၣ်လၢယွၤအမဲာ်ညါသ့ဒံးဘၣ်. အဃိဒီး အခဲအံၤန့ၣ် ဒ်သိးမုၢ်ကီးပဒီပုၢ်ဝဲၢ်မုၣ်ခါယီၤဘါထုကဖၣ်ဝဲန့ၣ်, ထဲကစၢ်ယ့ၣ်ၡူးခရံာ်ကလၢပှဲၤထီၣ်, ထဲကစၢ်ယွၤအဘီအမုၢ်န့ၣ် ကမၤတၢ်တၢ်ခံးတၢ်နၤအဘီအမုၢ်ကလီၤဘီကွံာ်, ထဲယွၤသးစီဆှံန့ၣ် အဝဲကမၤတၢ်လၢပဝဲဒၣ်ပှၤဒိကနၣ်တၢ်ဖိတဖၣ်, ကမၤတၢ်ဒီးပှၤဟ့ၣ်တၢ်ကစီၣ်တဂၤ ဒီးအဝဲန့ၣ်မ့ၢ်တၢ်လၢအဂ့ၤမး. အဃိန့ၣ် ယတဲတတီလီၤ, တၢ်ထုကဖၣ် အဝဲဆီတလဲက့ၤယၤဒီဒူၣ်ညါ, အဆီတလဲက့ၤယတၢ်ပာ်သူၣ်ပာ်သး, အဆီတလဲက့ၤယတၢ်အိၣ်မူ, ဆီတလဲက့ၤယတၢ်ဂ့ၢ်စံးဘၣ်စၢ်တဖၣ်, ဆီတလဲက့ၤယတၢ်ဆိကမိၣ်တဖၣ် ဒီဒူၣ်ညါ, သုမၤကွၢ်ဝဲ, သုမၤကွၢ်ဝဲ အဝဲ တၢ်တခါအံၤန့ၣ် ပှၤစဲအ့ၣ်ဖိမးတူၢ်လိာ်ဝဲလံခဲအံၤ, ဖဲနဘါထုကဖၣ်ကတီၢ်န့ၣ် နခိၣ်နူာ်မူထီၣ်မး, နဘါထုကဖၣ် နခိၣ်နူာ်မူထီၣ်, နကသါနုာ်ပၠးကလံၤယိယိန့ၣ် oxygen နကမၤန့ၢ် oxygen အဝဲန့ၣ် ကစၢ်ယွၤကလုၢ်ကထါ, နံၤညါအံၤ ယနာ်လၢ ယွၤသးစီဆှံကမၤစၢၤသုအါထီၣ်, သုကသ့ဂဲၤဆၢထၢၣ်လၢယွၤအမဲာ်ညါ ဘါထုကဖၣ်, ဒီးကသ့သးခုလၢတၢ်ထုကဖၣ်အပူၤ, ယွၤကဆီတလဲနၤ, ယွၤကဆီတလဲနဟံၣ်ဖိဃီဖိ, ယွၤကဆီတလဲဟီၣ်ခိၣ်ဒီဘ့ၣ်, ယွၤကဆီတလဲပှၤကညီခီဖျိလၢသုတဂၤအတၢ်ဘါထုကဖၣ်, သုတဂၤအတၢ်သးခုလၢတၢ်ထုကဖၣ်အပူၤ, သုတဂၤတၢ်သ့သးခုလၢယွၤကလုၢ်ကထါဒီးဘါထုကဖၣ်အပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ကဲ, တၢ်ဘျုးလီၤ. ခဲအံၤန့ၣ် ပကလဲၤက့ၤလၢ forum မးနီၤ, forum ဖုၣ်ကိာ်ဖိ, ဒီးပစံးဘျုးကစၢ်ယွၤ, ပဒီပုၢ်ဝဲၢ်ခံဂၤ, Daniel ဒီးတမ့ၢ်ပှၤသီဘၣ်, Daniel န့ၣ် အဝဲ ဖးယံာ်လံ, အဝဲထီၣ်ကၠိအတၢ်မၤအါအဃိဒီး အဝဲနုာ်လီၤဘါသကိးယွၤဒၣ်ဝဲ တချုးအါလၢကဲစိဘၣ်, ဒ်လဲၣ်ဂ့ၤဒီးတဟါညါအဝဲဟဲ, ဒီးလၢခံန့ၣ် အဝဲကကဲထီၣ်ဒၣ်လဲာ်လၢပှၤဟ့ၣ်တၢ်ကစီၣ်ဒၣ်လဲာ်, အဃိဒီး အခဲအံၤန့ၣ် အဝဲဟဲနုာ်လီၤကနၣ်သကိးဝဲ, ယနာ်လၢ တၢ်ခွဲးတၢ်ယာ်ကဟဲ, ဒ်န့ၣ်နီၤ, နတၢ်ဝဲ နတၢ်မၤယဲလီၤ, အဝဲ ပဒီပုၢ်ဝဲၢ်မုၣ်, အဝဲပစံးဘျုးယွၤ အဝဲနာ်က့ဒီး တနၤညါလီၤလၢ internet ဂ့ၤ, အဝဲဒၣ်မ့ၢ်လဲၣ် ထံလၢၢ် လၢၢ်ဖီ, ဒီးပဒီပုၢ်ဝဲၢ်မုၢ်အသီ စံၣ်ဖိ ဒီး စီၤလုၢ်ပှဲၤ, စီၤလၢပှဲၤဘၣ်. နၢ်ဟူနၤလဲၣ်, လုၢ်ပှ့ၤ, လုၢ်ပှ့ၤ, စီၤလုၢ်ပှ့ၤ. ကဲ, အဝဲ ပသုကဒုးသ့ၣ်ညါပှၤတဂၤတစဲးမးနီၤ, ဒီးသုမံၤဒီးသုမၤမနုၤလဲၣ်ကိးဂၤဒဲးမး ဒီးကနၢ်ပၢၢ်ထီၣ်ဝဲ, ဒီးပကဘါထုကဖၣ်လၢသုဂီၢ်ယံၤ.